Hello အိၣ်မူယိယိဖိယၤနီၢ်မ့ၢ်နီၤ, တနံၤညါအံၤ ပအဲၣ်ဒိးတဲဟ့ၣ်ဂံၢ်ဟ့ၣ်ဘါလိာ်သးဒ်သိးလၢပကအိၣ်ဒီးဟံၣ်ဖိဃီဖိလၢအမုာ်အခုၣ်အဂီၢ်, နီၢ်ကီၢ်ကၢ်ဒုး ပှၤ request ယၤလၢ ပှၤဃ့ထီၣ်ယၤလၢယကတဲဘၣ်ဃးဒီး တၢ်အဲၣ်ဘၢဖိအဲၣ်ဘၢမါအဂ့ၢ်မ့ၢ်နီၤ. ယတၢ်အိၣ်မူလၢအပူၤကွံာ်ဒုး တမ့ၢ်တၢ်အိၣ်မူလၢအလၢပှဲၤဘၣ်. ဘၣ်ဆၣ်သနာ်က့ ခီဖျိလၢယတၢ်လဲၤခီဖျိဒီး ခီဖျိလၢတၢ်လၢယထံၣ်ဘၣ်သ့ၣ်တဖၣ်အါမးအဃိမ့ၢ်နီၤ, ယအဲၣ်ဒိး share တၢ်သ့ၣ်တဖၣ်အံၤ ဒ်သိးလၢကမၤစၢၤသုစ့ၢ်ကီးမ့ၢ်နီၤ. တချုးလၢပကတဲဟံၣ်ဖိဃီဖိလၢအမုာ်အခုၣ်အဂီၢ်န့ၣ်မ့ၢ်နီၤ, ပကတဲဆိလၢ ဘၣ်မနုၤဃိလၢ မါမ့တမ့ၢ်ဝၤန့ၣ် တတီလိာ်သးဘၣ်လဲၣ်. ဘၣ်မနုၤဃိဝဲသ့ၣ်ဘၣ်အဲၣ်ဘၢလိာ်သးလဲၣ်နီၤ. အါဒၣ်တက့ၢ်န့ၣ် ပှၤလၢအအဲၣ်ဘၢတၢ်တဂၤ ဒီးပှၤလၢအတူၢ်ဘၣ်တၢ်တဂၤ, တၢ်အဲၣ်ဘၢလိာ်သးမ့ၢ်ကဲထီၣ်လံဘျီန့ၣ် ပှၤလၢတူၢ်ဘၣ်တၢ်တဂၤန့ၣ် အါဒၣ်တက့ၢ်န့ၣ် အပာ်ဒ့ၣ်ပာ်ကမၣ်လိာ်သး, အိ ယတလၢပှဲၤဘၣ်အဃိ, အိ ယတမၤန့ၢ်အီၤကဲန့ၣ်ဘၣ်အဃိ, အိ ခီဖျိလၢ ယတဂ့ၤဘၣ်အဃိ, ယတဝါဘၣ်အဃိ, ယဒိၣ်တၢ်တဂ့ၤဘၣ်အဃိ, တၢ်ဂ့ၢ်အမျိုးမျိုးမ့ၢ်နီၤ, အဝဲသ့ၣ်ကပာ်ဒ့ၣ်ပာ်ကမၣ်လီၤက့ၤနီၢ်ကစၢ်သး. ညီနုၢ်န့ၣ် ဘၣ်မနုၤဃိပှၤတဂၤ အအဲၣ်ဘၢဖိအဲၣ်ဘၢမါလဲၣ်န့ၣ်မ့ၢ်နီၤ, တမ့ၢ်လၢအဝဲတခီတၢ်ကမၣ်ဘၣ်, မ့ၢ်လၢအဝဲသ့ၣ်နီၢ်ကစၢ်ဒၣ်ဝဲန့ၣ် အတၢ်ဂ့ၢ်ကီလၢအဒွဲပူၤ အတၢ်ဂ့ၢ်ကီခူသူၣ်န့ၣ် ကအိၣ်သၢခါနီၤ. အဃၣ်ဃၢၤဒုးကအိၣ်သ့ၣ်သ့ၣ်မ့ၢ်နီၤ. တၢတခါန့ၣ် အနီၢ်ကစၢ်ဒၣ်ဝဲ တၢ်ဂံၢ်စၢ်ဘါစၢ်လီၤမ့ၢ်နီၤ. တူၢ်ဘၣ်ဝဲလၢအတတုၤထီၣ်ထီၣ်ဘး လၢအကကဲဝၤတဂၤ မ့တမ့ၢ်မါတဂၤဘၣ်. အဃိန့ၣ်နီၤ တဘၣ်ပာ်ဒ့ၣ်ပာ်ကမၣ်လိာ်သးတဂ့ၤ နမ့ၢ်ကဲပှၤတူၢ်ဘၣ်တၢ်တဂၤန့ၣ်နီၤ. ခံခါတခါလၢကကဲထီၣ်သးလၢအနီၢ်ကစၢ်ဒၣ်ဝဲအဒွဲပူၤန့ၣ်နီၤ အတၢ်နာ်အီၣ်လိာ်သး လၢအကမၤဂ့ၤထီၣ်အနီၢ်ကစၢ်တၢ်အိၣ်မူန့ၣ်မ့ၢ်နီၤ တအိၣ်ဘၣ်အဃိ ယအဲၣ်ဒိးတဲဒ်လဲၣ်န့ၣ် တၢ်အိၣ်မူကသူၣ်ဖှံသးညီအဂီၢ် တၢ်အိၣ်မူကဂ့ၤထီၣ်အဂီၢ်န့ၣ် အဝဲတထံၣ်ဒၣ်လၢ အနီၢ်ကစၢ်ဒၣ်ဝဲဘၣ်ဖှီၣ်ထီၣ်မၤထီၣ်ဘၣ်ဟံးမူဒါဘၣ်မ့ၢ်နီၤ. အဝဲဆိကမိၣ်ဝဲဒၣ်လၢ အိ ယမ့ၢ်လဲၤဟံးဒီးပိာ်မုၣ်လၢအဃၣ်ဃၢၤတဂၤမး ယသးကဖှံထီၣ်, တၢ်မုၣ်လၢအဃၣ်ဃၢၤတဂၤမး ကနးလီၤ အကမၤဂ့ၤထီၣ်ယတၢ်အိၣ်မူ. အဝဲန့ၣ်တၢ်အဲၣ်လိာ်သးဖျါလံမ့ၢ်ယါနီၤ, တၢ်အဲၣ်လိာ်အနီၢ်ကစၢ်သးန့ၣ် လၢအကဟံးထီၣ်ဖှီၣ်ထီၣ်မူဒါလၢအကမၤဖှံထီၣ်အသးအဂီၢ်န့ၣ် အဝဲဆိကမိၣ်ဝဲဒၣ်လၢအမ့ၢ်န့ၢ်ဒီး ပှၤပိာ်မုၣ်လၢအဃၣ်ဃၢၤတဂၤ ပှၤပိာ်ခွါလၢအဃၣ်ဃၢၤတဂၤမး အတၢ်အိၣ်မူကဂ့ၤထီၣ် အတၢ်အိၣ်မူကသးဖှံထီၣ်န့ၣ်နီၤ. ခီပညီန့ၣ် အအဲၣ်ဒိးမၢပှၤဟဲမၤသးဖှံထီၣ်အသး, အတၢ်နာ်န့ၢ်အီၣ်လိာ်သးလၢအကမၤဂ့ၤထီၣ်အနီၢ်ကစၢ်တၢ်အိၣ်မူန့ၣ် အတၢ်နာ်န့ၢ်အီၣ်လိာ်သးတခါအံၤ တအိၣ်ဘၣ်, အတၢ်စှၤအဃိ. သၢခါတခါလၢအကဲထီၣ်သးလၢအနီၢ်ကစၢ်သးပူၤန့ၣ်မ့ၢ်နီၤ အတၢ်လီၤပာ်အိၣ် ခီပညီန့ၣ်န့ၣ် ဝဲထံၣ်ဝဲဒၣ် ပှၤတၢ်အိၣ်မူမုာ်မုာ်ခုၣ်ခုၣ်န့ၣ် အဝဲအဲၣ်ဒိးလဲၤပၣ်ဃုာ်ဝဲစ့, အဝဲအဲၣ်ဒိးသးလီဝဲစ့, ဒီးအဝဲအဲၣ်ဒိးဟံးန့ၢ်ဝဲစ့န့ၣ်နီၤ. အတၢ်အိၣ်လံ ဘၣ်ဆၣ်သနာ်က့ အဝဲသးလီဒံး ပှၤဃၣ်ဃၢၤအတၢ်ဒံး, အသးလီဝဲဒံး တၢ်အဃၣ်ဃၢၤဒံး, ခီဖျိလၢ အတၢ်လီၤပာ်လၢအသးပူၤန့ၣ်အိၣ်အဃိ တဂၤဒီးတဂၤဒုးတဒ်သိးလိာ်သးဘၣ်, တၢ်ဃၣ်ဃၢၤဒုးကအိၣ်ဒံး. တၢ်အဲၣ်ဘၢဖိအဲၣ်ဘၢမါမ့ၢ်ကဲထီၣ်သးတမံၤမံၤလံန့ၣ် နကဲပိာ်မုၣ်မ့ၢ်ဂ့ၤ ပိာ်ခွါမ့ၢ်ဂ့ၤ တလိၣ်ပာ်ဒ့ၣ်ပာ်ကမၣ်လီၤနနီၢ်ကစၢ်သးဘၣ်နီၤ. သ့ၣ်ညါလၢ ခီဖျိလၢ ပှၤတဂၤန့ၣ်မၤလၢပှဲၤအမူဒါတသ့လၢၤဘၣ်အဃိန့ၣ် အဝဲမၤဝဲကန့ၣ်လီၤမ့ၢ်နီၤ, တမ့ၢ်နတၢ်ကမၣ်ဘၣ်နီၤ. လၢယကတဲလၢ တဘၣ်မၤတဂ့ၤ တဘၣ်မၤတဂ့ၤ ဟးရှဲတၢ်အဲၣ်ဘၢဖိအဲၣ်ဘၢမါန့ၣ်မ့ၢ်နီၤ. လၢယကတဲကန့ၣ်အလီၢ်န့ၣ် ယအဲၣ်ဒိးဟ့ၣ်ဂံၢ်ဟ့ၣ်ဘါလၢ နကဘၣ်မၤဒ်လဲၣ်ဒ်သိးလၢ နဟံၣ်ဖိဃီဖိ န marriage န့ၣ် ကမုာ်ကခုၣ်ထီၣ်အဂီၢ်မ့ၢ်ဧါနီၤ. လၢအဟ့ၣ်ကူၣ်လၢအဂ့ၤကတၢၢ်န့ၣ်မ့ၢ်နီၤ အိၣ်လၢလံာ်စီဆှံပူၤလီၤ. နမ့ၢ်မၤလိလံာ်စီဆှံ နမ့ၢ်မၤပိာ်ထွဲဒ်သိးလံာ်စီဆှံအခံန့ၣ် နနီၢ်ဒီမါဝၤအတၢ်အိၣ်မူန့ၣ် ကလဲၤထီၣ်လဲၤထီလီၤမ့ၢ်နီၤ. သုတၢ်ရ့လိာ်သးန့ၣ် ကလဲၤထီၣ်လဲၤထီလီၤ. လၢယနီၢ်ကစၢ်ဒၣ်ဝဲ လဲၤခီဖျိဘၣ်ဒီး ထံၣ်ဘၣ်ဒီးမၤလိဘၣ်န့ၣ်မ့ၢ်နီၤ. ပိာ်ခွါန့ၣ် တၢတခါတၢ်လၢနမၤသ့န့ၣ် နကဘၣ်သ့ၣ်နီၣ်တမံၤလၢနကဘၣ်ဟ့ၣ်နမါတၢ်ခွဲးတၢ်ယာ်လၢ တၢ်ဆၢကတီၢ်လၢအကကွၢ်ထွဲလီၤ အနီၢ်ကစၢ်တၢ်အိၣ်ဆူၣ်အိၣ်ချ့မ့ၢ်ဂ့ၤ, အနီၢ်ကစၢ်သးမ့ၢ်ဂ့ၤ, လၢသးတၢ်တူၢ်ဘၣ်တခီမ့ၢ်ဂ့ၤ, တၢ်အိၣ်ဘှံးအိၣ်သါမ့ၢ်ဂ့ၤ, ဟ့ၣ်အီၤတၢ်ဆၢကတီၢ်မ့ၢ်နီၤ. တနံၤန့ၣ် တခီနၣ်ရံၣ်ဖိဧါ တနၣ်ရံၣ်ဖိဧါန့ၣ် နမ့ၢ်လဲၤတၢ်မၤဟဲက့ၤလီၤဘှံးဘၣ်ဆၣ် ဖီၣ်ထီၣ်မူဒါလၢဟံၣ်လၢဃီဒ်သိးလၢနမါန့ၣ် ကဟးထီၣ်တၢ်ချၢ ကမၤတၢ်တမံၤမံၤလၢကကွၢ်ထွဲလီၤအနီၢ်ကစၢ်သး နမါန့ၣ်မ့ၢ်တူၢ်ဘၣ်လၢအဂံၢ်အဘါမ့ၢ်ဟဲက့ၤထီၣ်မး အကစဲးကွၢ်ထွဲဟံၣ်ဖိဃီဖိလၢတၢ်သူၣ်ဖှံသးညီန့ၣ် ကသ့မ့ၢ်ယါနီၤ. ဘၣ်သ့ၣ်သ့ၣ်အကအဲၣ်ဒိးလဲၤမၤ exercise ဧါ, မ့တမ့ၢ်ဘၣ် ဘၣ်သ့ၣ်သ့ၣ် အဝဲကအဲၣ်ဒိးဆဲးထီၣ်သးဃီဧါ, အီလုၢ်ထံအီလုၢ်နိဃီဧါ, တၢ်ဆ့ကီးဖိလၢအဝဲမၤဝဲသ့လၢအနီၢ်ကစၢ်ဂီၢ်န့ၣ်ပျဲအီၤနီၤ. ခံခါတခါလၢ ခံခဲအံၤဒုးန့ၣ်မ့ၢ်နီၤ, ပိာ်မုၣ်ဒီးပိာ်ခွါခံဂၤဒီး အါတက့ၢ်ဘၣ်မၤတၢ်လီၤန့ၣ်မ့ၢ်နီၤ. သနာ်က့နမ့ၢ်ကဲပိာ်ခွါန့ၣ် သးပ့ၤနီၣ်ကွၢ်ထွဲနဟံၣ်ဖိဃီဖိ လၢနီၢ်ခိမ့ၢ်ဂ့ၤ နီၢ်သးမ့ၢ်ဂ့ၤ လၢသးတၢ်တူၢ်ဘၣ်တခီ emotion န့ၣ်မ့ၢ်နီၤ, ယအဲၣ်ဒိးတဲန့ၣ် သးပ့ၤနီၣ်ကဟုကယာ်ဝဲသ့ၣ်လၢ တၢ်သၢကပၤအံၤတဂ့ၤမ့ၢ်နီၤ. ဟံးတၢ်ဆၢကတီၢ်လၢ နကဂဲၤလိာ်ကွဲဒီး နဖိ 15 မံးနံး အမံးနံး 20 မ့ၢ်ဂ့ၤ, ပာ်ကွံာ်န phone ဧါ, ပာ်က့ၤတၢ်ဃၣ်ဃၢၤဧါ, ဟံးတၢ်ဆၢကတီၢ်လၢ နသုကတဲသကိးတၢ်တစဲးတမှဲး ကကွၢ်လိာ်သးမဲာ်မ့ၢ်နီၤ, တဂၤဒီးတဂၤန့ၣ် ကွၢ်လိာ်သးမဲာ်ဒီးတဲသကိးတၢ်, ဟံးတၢ်ဆၢကတီၢ်ယဲန့ၣ်, ဘျီဟံးတၢ်ဆၢကတီၢ်လၢကိးနံၤဒဲးန့ၣ် နကစံးဘျုးစံးဖှိၣ်အီၤတၢ်တမံၤမံၤ လီၤပတြၢၤအီၤလၢတၢ်တမံၤမံၤ, နမ့ၢ်မၤကဲန့ၣ်မး အဝဲကတူၢ်ဘၣ်လၢ နသးအိၣ်အီၤ, နသးအိၣ်စံးဘျုးအီၤ, နထံၣ်အတၢ်မၤဂ့ၤသ့ၣ်တဖၣ်ဒီး အ confidence သ့ၣ်ကဟဲအါထီၣ်က့ၤနီၤ, နမ့ၢ်ကဲပိာ်ခွါန့ၣ် ကျဲးစၢးမၤကဲန့ၣ်နီၤ. လၢပိာ်မုၣ်တခီဒုး မ်ပမၤသ့မတၤဒ်လဲၣ်န့ၣ်, ပမ့ၢ်အဲၣ်ဒိးကွၢ်ထွဲ ပဟံၣ်ဖိဃီဖိ, ပဖိမ့ၢ်ဂ့ၤ ပဝၤမ့ၢ်ဂ့ၤ, လၢအဂ့ၤကတၢၢ်န့ၣ်, အဂ့ၤကတၢၢ်န့ၣ် ပဘၣ်ကွၢ်ထွဲလီၤဆိပနီၢ်ကစၢ်သး. အဃိန့ၣ် ပကဲပိာ်မုၣ်န့ၣ် ဟံးန့ၢ်တၢ်ဆၢကတီၢ်လၢ ပက take care of ပကစၢ်သးမ့ၢ်နီၤ, လၢတၢ်အိၣ်ဆူၣ်အိၣ်ချ့မ့ၢ်ဂ့ၤ, လၢ mental health မ့ၢ်နီၤ, လၢသးတၢ်တူၢ်ဘၣ်တခီမ့ၢ်ဂ့ၤ, လၢနီၢ်ခိတၢ်အိၣ်ဖျါမ့ၢ်ဂ့ၤမ့ၢ်နီၤ. တမ့ၢ်လၢပဟံးဝၤလံဘျီန့ၣ် ပကအိၣ် ဘၣ်အၢဘၣ်သီ လီၤကစိၣ်လီၤကစဲး, နဖိအိၣ်သီသီခါဒုးကီတစဲးနီၤ, ယအဲၣ်ဒိးတဲန့ၣ်, ယသ့ၣ်ညါဘၣ်မနုၤလဲၣ် ယဖိအိၣ်သီသီခါသ့ၣ် ကဆဲးသးအဂီၢ်မးသးတအိၣ်ဘၣ်သ့ၣ် ယဲန့ၣ်မ့ၢ်နီၤ, နဘၣ်ဒုးအီနဖိနုၢ်သ့ၣ်, နသးနါပှၢ်သ့ၣ်လီၤကစိၣ်လီၤကစဲးလၢကၠီပျီမ့ၢ်ယါနီၤ, နကဲပိာ်မုၣ်န့ၣ် ဘၣ်ဆၣ်သနာ်က့ ဘၣ်ထဲးဂံၢ်ထဲးဘါဒ်သိးလၢ ပကကဟုကယာ်လီၤက့ၤပနီၢ်ကစၢ်သးနီၤ. နဖိဂၤမ့ၢ်အါဒုးကကီထဲလဲၣ်, ယၤမးယဖိအိၣ်တဂၤလီၤန့ၣ်နီၤ, နဖိဂၤမ့ၢ်အါဒုး နက take care of က့ၤနကစၢ်သးန့ၣ်မ့ၢ်နီၤ, နကတူၢ်ဘၣ်လၢတၢ်ဆၢကတီၢ်မးတအိၣ်ဘၣ်, ဘၣ်ဆၣ်သနာ်က့ကျဲးစၢးလၢအဂ့ၤကတၢၢ်နီၤ, ယအဲၣ်ဒိးတဲန့ၣ် ဘၣ်မတၤလဲၣ်န့ၣ် တမ့ၢ်လၢ နကဘၣ်ဒိၣ်တၢ်ဂ့ၤအဃိနဝၤ ကအဲၣ်နၤကဲန့ၣ်တမ့ၢ်ဘၣ်. နတၢ်နာ်န့ၢ်အီၣ်လိာ်သးမ့ၢ်အိၣ်န့ၣ် နတၢ်သးဖှံသ့ၣ်ကအိၣ်, န confidence မ့ၢ်ကအိၣ်န့ၣ် နၤန့ၣ် နက glow မ့ၢ်နီၤ, နကကပီၤမ့ၢ်နီၤ, နကကပီၤပှဲၤဒီးတၢ်သးခုအံၤမ့ၢ်နီၤ. နမ့ၢ်သးခု နမ့ၢ်ကပီၤန့ၣ် နဟံၣ်ဖိဃီဖိနၤယဲ ကသးခုကကပီၤယဲလီၤ. တၢ်လၢတၢ်သးခုန့ၣ် အဘၣ်ဂာ်လိာ်သး နမ့ၢ်အိၣ်ဒီးပှၤလၢအနံၤကမှံန့ၣ် နၤနာ်က့နသး နဘၣ်သးနံၤကမှံထီၣ်ဒံးလီၤမ့ၢ်ညါနီၤ. အဃိန့ၣ် ပကဲမါတဂၤန့ၣ် ပဘၣ်အိၣ်ဒီးတၢ်သးဖှံဒ်သိးပဟံၣ်ဖိဃီဖိကသးဖှံဘၣ်န့ၣ်နီၤ. နမ့ၢ်အိၣ်ပိာ်ယုၢ်မးဒီး နဝၤနာ်က့အိၣ်တအါယၤယံၤဘၣ်, ယဲယမ့ၢ်အိၣ်ဒီးပှၤပိာ်ယုၢ် ယအိၣ်တမုာ်က့ဘၣ်မ့ၢ်နီၤ. အဃိန့ၣ် ကဲန့ၣ်တထံၣ်နီၤ ကွၢ်ထွဲလီၤဆိနနီၢ်ကစၢ်သးဒ်သိးလၢ နနီၢ်ကစၢ်န့ၣ်ကသးဖှံအဂီၢ်နီၤ, တမ့ၢ်လၢနဝၤအဂီၢ်ဘၣ်နီၤ. ခံခါတခါန့ၣ် ယအဲၣ်ဒိးတဲန့ၣ် ဟံးန့ၢ်တၢ်ဆၢကတီၢ်လၢနကမၤဂၢၢ်ကျၢၤထီၣ် နတၢ်ဆီဟံၣ်ဆီဃီအံၤမ့ၢ်နီၤ, န marriage န့ၣ်မ့ၢ်နီၤ. အဃိန့ၣ် သူတၢ်ဆၢကတီၢ်ဒီးနဝၤ ကိးနံၤဒဲး မ့တမ့ၢ်ဘၣ်ကိးနွံဒဲးန့ၣ်မ့ၢ်နီၤ, ပဝဲဒုးတဘျီညါ ပတၢ်အိၣ်မူ busy ကမးမ့ၢ်ဧါနီၤ. ကိးနွံဒဲးန့ၣ် ဃုတၢ်ဆၢကတီၢ်လၢ နက spend time နကသူတၢ်ဆၢကတီၢ်ဒီးနဝၤ, နဖိ နကတဲလၢ ယတၢ်ဖံးတၢ်မၤအါ, ယဘၣ်မၤတၢ်က့, ယဘၣ်ကွၢ်ထွဲယဖိယလံၤက့, ယဘၣ်ကွၢ်ထွဲယဟံၣ်ယဃီက့, ယတၢ်ဆၢကတီၢ်ဒီးယဝၤန့ၣ်တအိၣ်ဘၣ်. မ့ၢ်နီၤ နကတဲယဲန့ၣ် နဟံၣ်နဃီန့ၣ်အရ့ဒိၣ်, နဖိသ့ၣ်အရ့ဒိၣ်, ဘၣ်ဆၣ်သနာ်က့ န marriage နတၢ်ဆီဟံၣ်ဆီဃီန့ၣ် အရ့ဒိၣ်ဒိၣ်ဒီး, ဘၣ်မတၤလဲၣ်န့ၣ် နတၢ်ဆီဟံၣ်ဆီဃီန့ၣ် မ့ၢ်လီၤပှီၢ်ဘျီန့ၣ် နဖိသ့ၣ်ကဘၣ်ဒိက့လီၤ, ကဘၣ်ထံးနဖိက့လီၤ. အဃိန့ၣ် ထဲးဂံၢ်ထဲးဘါဒ်သိးလၢ နကမၤဂၢၢ်ကျၢၤထီၣ် နတၢ်ဆီဟံၣ်ဆီဃီ နီၢ်နီၢ်န့ၣ်မ့ၢ်နီၤ, တၢ်တ့တၢ်ဖျီန့ၣ် ကဲဝဲဒၣ်တၢ်လၢအစးထီၣ်ဒံးလီၤမ့ၢ်နီၤ. တၢ်တ့တၢ်ဖျီဝံၤအလီၢ်ခံန့ၣ် နကဘၣ်မၤန့ၣ်အိၣ်ဒီဒူၣ်ဒ်သိးလၢ နတၢ်ဆီဟံၣ်ဆီဃီန့ၣ် ကမုာ်ကခုၣ်အဂီၢ်န့ၣ်, ခံခီယၢ်ခီန့ၣ် ပဘၣ်ထဲးဂံၢ်ထဲးဘါလီၤမ့ၢ်နီၤ. နမ့ၢ်ကဲပှၤ single နီၤ, နမ့ၢ်ကဲပှၤသဘျ့န့ၣ် ဒီသဒၢနသးဒ်သိးဒီး နတတိဒီးပှၤလၢ အိၣ်ဒီးအဟံၣ်အဃီလံ ဒီးဟဲကၠဲနၤတဂ့ၤအဂီၢ်န့ၣ်မ့ၢ်နီၤ. နတဲအါထီၣ်ပှၤကညီဒုးသ့မ့ၢ်ဧါနီၤ, ဘၣ်ဆၣ်သနာ်က့သ့ၣ်အံၤန့ၣ် တဘၣ်ရ့ဒီးအဝဲသ့ၣ်ခံဂၤဘူးဘူးကးကးဘၣ်မ့ၢ်နီၤ. ပှၤတနီၤနီၤန့ၣ် အကဟဲတဲနၤမ့ၢ်ဧါနီၤ, အဝဲသ့ၣ်ဟံၣ်ဖိဃီဖိန့ၣ် အဆင်တပြေဘၣ်လံမ့ၢ်နီၤ, အဃိန့ၣ် အဝဲသ့ၣ်ကၠဲလၢနၤဟီ အဲၣ်ဘၣ်လၢနၤဟီ အဝဲသ့ၣ်ကတဲနၤကဲကဲန့ၣ်မ့ၢ်ဧါနီၤ. ပှၤမ့ၢ်ဟဲဃ့အဲၣ်နၤ ပှၤမ့ၢ်ဟဲရ့ဒီးနၤ ကဲကဲန့ၣ်န့ၣ်မ့ၢ်နီၤ, အဝဲသ့ၣ်ကတဲဝဲဒၣ်လၢအဟံၣ်ဖိဃီဖိဆင်တပြေဘၣ် အမါတဂ့ၤဘၣ်အဃိ အဝၤတဂ့ၤဘၣ်အဃိ အမ့ၢ်တပျးနၤအလံာ်လီၤဖှၣ်ဘၣ်န့ၣ် လုံးဝ လုံးဝ လဲၤထီဘိလၢတဂ့ၤလီၤ. လုံးဝ ကနၣ်ဃုာ်အဝဲသ့ၣ်တဂ့ၤ. အဝဲသ့ၣ်မ့ၢ်တတီလၢအဖိမါဖီခိၣ်ဘၣ်န့ၣ် တမ့ၢ်လၢအကတီဒီးနဖီခိၣ်က့ဘၣ်န့ၣ်ဧါနီၤ. အဃိန့ၣ် ပှၤမ့ၢ်ကဟဲတဲအါဒၣ်နၤတဂၤ အမ့ၢ်ဖုပှၢ်မ့ၢ်ဂ့ၤ အမ့ၢ်မုၣ်ပှၢ်မ့ၢ်ဂ့ၤန့ၣ်မ့ၢ်နီၤ, အလံာ်လီၤဖှၣ် အမ့ၢ်တပျးနၤအလံာ်လီၤဖှၣ်န့ၣ် လုံးဝ တဘၣ်စးထီၣ်တၢ်ရ့တံၤရ့သကိးဒီးအဝဲသ့ၣ်ဘၣ်မ့ၢ်နီၤ. တမံၤန့ၣ် တၢ်ရ့တံၤရ့သကိး, နမ့ၢ်ရ့ဒီးပှၤကဲန့ၣ်န့ၣ် နလီၤဂာ်အီၤဒီးပှၤလၢနရ့တဖၣ်သ့မ့ၢ်နီၤ. တၢ်ဃုသ့ၣ်ညါတခါပာ်ဖျါထီၣ်ဝဲဒၣ်လၢ ပိာ်မုၣ်လၢအသမုၣ်သကိးလီၤဖးဒီးအဝၤသ့ၣ်တဖၣ်န့ၣ် အီၤနာ်က့ most likely န့ၣ် အဝဲကစးထီၣ်လီၤဖးဒီးအဝၤစ့ၢ်ကီးလီၤမ့ၢ်နီၤ. နကဲပိာ်မုၣ်မ့ၢ်ဂ့ၤ ပိာ်ခွါမ့ၢ်ဂ့ၤ, နမ့ၢ်အဲၣ်ဒိးလၢနဟံၣ်မုာ်ဃီပၢၢ်န့ၣ် နဘၣ်ရ့ဒီးပှၤလၢအိၣ်ဒီးဟံၣ်မုာ်ဃီပၢၢ်လီၤ. ပိာ်ခွါတနီၤနီၤန့ၣ် ဟးအီသံးဘျီန့ၣ် ဟး လၢအသံးဝါန့ၣ် ထံၣ်ကနဲၣ်ပှၤပိာ်ခွါဃၣ်ဃၢၤ လၢဟးတဲအီၤအဖိအမါအဂ့ၢ်လီၤန့ၣ်ဧါနီၤ. အဝဲသ့ၣ်နာ်က့သ့ၣ်ဂ့ၤ စးထီၣ်မၤဘၣ်ကဲန့ၣ်စ့ၢ်ကီးလီၤမ့ၢ်နီၤ. နမ့ၢ်အဲၣ်ဒိးဟံၣ်ဖိဃီဖိလၢအမုာ်န့ၣ် နကဘၣ်ရ့ဒီးပှၤလၢအဟံၣ်ဖိဃီဖိ အိၣ်ဒီးတၢ်မုာ်တၢ်ခုသ့ၣ်တဖၣ်လီၤ. တၢ်သူၣ်ဖှံသးညီန့ၣ်မ့ၢ်နီၤ အိၣ်လၢနကစၢ်ဒွဲပူၤလီၤ. တၢ်သူၣ်ဖှံသးညီနီၢ်နီၢ်န့ၣ် တမ့ၢ်လၢ နဟးဃုပိာ်မုၣ်လၢအသီပိာ်ခွါလၢအသီမး နကန့ၢ်တၢ်သးဖှံနီၢ်နီၢ်ကဲန့ၣ်တမ့ၢ်ဘၣ်နီၤ. အဃိန့ၣ်န့ၣ် ဂုာ်ကျဲးစၢးလၢနနီၢ်ကစၢ်သး ဒီးဂုာ်ကျဲးစၢးလၢမၤဂ့ၤထီၣ်နဟံၣ်ဖိဃီဖိဃီ, တၢ်လၢနမၤကိးနံၤဒဲးန့ၣ် စးထီၣ်ပလီၢ်သးနီၤ. ဟ့ၣ်တၢ်ဆၢကတီၢ်ဒီးနဟံၣ်ဖိဃီဖိအါထီၣ်, ကတိၤလိာ်သးတၢ်အါထီၣ်, ကဟုကယာ်ပျးအီၤတၢ်အဲၣ်တၢ်ကွံဒီးတၢ်ကဟုကယာ်အါထီၣ်, သူတၢ်ကတိၤလၢအမုာ်သ့ၣ်တဖၣ်န့ၣ်အါထီၣ်. ယဆၢမုၢ်လၢ်လၢနသုဟံၣ်ဖိဃီဖိကိးဂၤဒဲးန့ၣ် ကပှဲၤတၢ်သူၣ်ခုသးခုလီၤ. ယအဲၣ်ဒိးဟ့ၣ်ဂံၢ်ဟ့ၣ်ဘါနသုလၢ နဖျိးစိလၢနတၢ်အိၣ်မူပူၤတကးဘၣ်န့ၣ် ဖျိးစိစ့ၢ်ကီးလၢ နဟံၣ်ဖိဃီဖိအတၢ်အိၣ်မူပူၤနီၤ. တၢ်ဘျုး, bye bye.